ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤကဒါဖဲအံၤဒီး အိၣ်ဒီးတၢ်ဂ့ၢ်တမံၤဖိခံမံၤဖိ, အဝဲမ့ၢ်ဒၣ်တၢ်ဒုးသ့ၣ်ညါ တၢ်ဘိးဘၣ်သ့ၣ်ညါန့ၣ်လီၤ. အဝဲ တၢ်ဂ့ၢ်တၢတမံၤဟီန့ၣ်ဒီး ပကလဲၤ ဒီးပအဲၣ်ဒိးဒုးသ့ၣ်ညါက့ၤကီၢ်သူလ့ၤဖိမုၣ်ဖိခွါ လၢ အဝဲဒၣ် channel တဖျၢၣ်, သန့တဖျၢၣ် လၢသုကထံၣ်ဘၣ်ဝဲဒၣ်ဖဲအံၤ ယပာ်လီၤဝဲလံ, နာ်က့ဒီးယကတဲအဂ့ၢ်ခဲကၢၤ, ဒီးခံမံၤတမံၤဟီန့ၣ် ပကလဲၤ ပကတဲသကိးဘၣ်ဃးဝဲဒၣ်ဒီး ပပှၤကညီတၢ်အိၣ်သး လၢ တၢ်လၢဟဲဟူထီၣ်သါလီၤ, ဟဲဖျါထီၣ်ဝဲဒၣ်ခဲခဲအံၤ, ဒ်သိးပတဲတ့ၢ်လံ ပပှၤကညီဖိ လၢနံၣ်လါဝဲအံၤ တၢ်ဆီတလဲကအိၣ်ဝဲဒၣ် လၢကီၢ်ပူၤကီၢ်ချၢ, အဝဲန့ၣ် ပတဲတ့ၢ်လံ ပကတဲဒီးတကဲး, ဒီးသၢမံၤတမံၤဟီန့ၣ်ဒီး ယအဲၣ်ဒိးတဲဘၣ်ဃးဝဲဒၣ်ဒီး လၢ ယအိၣ်တဘျီ လၢယပာ်လီၤဝဲဒၣ်ဖုသးပှၢ်တဂၤဃီလၢ ဖါတံၢ်သးပှၢ်လၢအဘၣ်လဲၤကဲဝဲဒၣ်သုးဒီးသးဖှံဒီးဂဲၤလိာ်ကွဲ exercise ထီၣ်ရ့ဘါမ့ၢ်ဂ့ၤ push up မ့ၢ်ဂ့ၤ အဝဲဒၣ်ပှၤတဂၤန့ၣ်ဒီး အဝဲအပုၢ်ဝဲၢ်မုၣ်တခွါဆဲးကျၢယၤလီၤတံၢ်လီၤဆဲး, ဒီးဟ့ၣ်ယၤတၢ်ဂ့ၢ် အဝဲသ့ၣ်ကွၢ်နပာ်လီၤတၢ်န့ၣ် မ့ၢ်နသ့ၣ်ညါဂီၢ်ဧါ မ့ၢ်နသ့ၣ်ညါလီၤတံၢ်လီၤဆဲး တသ့ၣ်ညါဘၣ်, တဲဝဲသးကတဲပျးန့ၢ်ယၤ, မ့ၢ်ဒၣ်သးဖါတံၢ်တံၢ်နီၢ်, အဃိန့ၣ်လၢတၢ်ဂ့ၢ်တမံၤဂ့ၤတမံၤဂ့ၤဒီး ပအဲၣ်ဒိးဖဲအံၤ ပအဲၣ်ဒိးတဲသကိး ကတိၤသကိးဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်, အဃိန့ၣ်ဒီးတချုးဒံးလၢပလဲၤလၢတၢ်တဲသကိး တၢ်ဂ့ၢ်ဒ်သိးယပာ်လီၤတ့ၢ်ဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီကဒီးန့ၣ်လီၤ. တၢ်ဂ့ၢ်တၢတၢကတၢၢ်သုကထံၣ်ဘၣ်ဒၣ်ဖဲအံၤ, အဝဲဒၣ်သုကထံၣ်ဘၣ်ဝဲဒၣ် VOK, VOK အတစ့ကီတဖျၢၣ်အံၤ, အဝဲဒၣ် အ profile န့ၣ် ကမၤဝဲဒၣ်ကကအံၤ profile ဝဲအံၤသုမ့ၢ် ပအဲၣ်ဒိးလၢကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲး, ဒီးယအဲၣ်ဒိးတဲဝဲဒၣ်သန့တဖျၢၣ်အံၤအဂ့ၢ်တကဲးန့ၣ်လီၤ. အဝဲသန့တဖျၢၣ်အံၤန့ၣ်န့ၣ် အဝဲမ့ၢ်ဒၣ်သန့လိၤလိၤတမ့ၢ်ဒ်သိးပတဲတမ့ၢ်ပှၤကတိၤပျီၢ်တၢ်ဒ်သိးပတဲဘၣ်, ပဟ့ၣ်တၢ်သ့ၣ်ညါနၢ်ပၢၢ်တမ့ၢ်ဘၣ်, တမ့ၢ်လၢပတဲဝဲဒၣ် တၢ်လၢပနီၢ်ကစၢ်တၢ်ဆိကမိၣ် တၢ်သ့ၣ်ညါ တၢ်နၢ်ပၢၢ် တၢ်ဟူထီၣ်သါလီၤတမ့ၢ်ဘၣ်. အဝဲဒၣ်ကမ့ၢ်ဝဲဒၣ် တၢ်ကစီၣ်လိၤလိၤ, ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလိၤလိၤ လၢဟဲဝဲဒၣ် လၢတၢ်မ့ၢ်တၢ်တီ, ပမ့ၢ်တဲတၢ်ကတိၤလၢာ်လၢာ်န့ၣ် အိၣ်ဝဲဒၣ်ဒီးအသက်သေ, အိၣ်ဝဲဒၣ်ဒီးအ proof, အိၣ်ဝဲဒၣ်ဒီး ပကတဲယၤမး ပအိၣ်ဝဲဒၣ်ဒီးအဂ့ၢ်အကျိၤလီၤတံၢ်လီၤဆဲး, အဃိန့ၣ်ဒီး အဝဲန့ၣ်န့ၣ် ဖဲလၢတၢ်ကဒုးအိၣ်ထီၣ်န့ၣ် ထံကျိၤဒ်သိးယတဲတ့ၢ်လံ Australia, Norway, Sweden, Canada, America သးစၢ်လၢအဲၣ်ဒိးဒုးအိၣ်ထီၣ်ဝဲဒၣ် သန့အဝဲန့ၣ်န့ၣ် အိၣ်ဝဲဒၣ်လၢထံကီၢ်တဘ့ၣ်ဒီးတဘ့ၣ်အခိၣ်နူာ်ပူၤဒီးတၢ်ဆိကမိၣ်ပူၤလၢကမၤဝဲဒၣ်န့ၣ်လီၤ. ဒီးအဝဲဒၣ် သန့အဝဲန့ၣ်လၢခံကတၢၢ်န့ၣ်ဒီး ပကထံၣ်ဘၣ် ပမ့ၢ်တဲတ့ၢ်ဝဲ founder အဝဲဒၣ်ကမ့ၢ်ဝဲဒၣ် ပှၤတဂၤလၢအဂီၢ်ဖျါဝဲန့ၣ်လီၤ. ကိးလၢဆံးအထူ ဒီးပှၤမၤသကိးတၢ် အဝဲ တၢ်ဂ့ၢ်တၢ်ကျိၤ သုမ့ၢ်လဲၤနုာ်လီၤကွၢ်ဝဲဒၣ်လၢအအိၣ်ဒီးအ website လီၤတံၢ်လီၤဆဲး, သုမ့ၢ်လဲၤနုာ်လီၤဖးဝဲဒၣ်တၢ်ဂ့ၢ်တၢ်ကျိၤလၢအ website န့ၣ် သုကထံၣ်ဘၣ်ဝဲဒၣ်ပှၤမၤသကိးတၢ်သ့ၣ်တဖၣ် အိၣ်ဒၣ်လၢထံကီၢ်တဘ့ၣ်ဒီးတဘ့ၣ်, ဒီးတၢ်ဖံးတၢ်မၤ မၤသးဒ်လဲၣ်န့ၣ် သုကထံၣ်ဘၣ်ဝဲဒၣ်. အဃိဒီးပအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိသုကဲဟ့ၣ်ဂံၢ်ဘါ, ဒီးတၢ်တိာ်တၢ်မုၢ်လၢ်အီၤန့ၣ်န့ၣ် တၢ်တိာ်တၢ်မုၢ်လၢ်အီၤန့ၣ်န့ၣ် တချုးဒံးလၢတၢ်သ့ၣ်ဖးလီၤပှီၢ်တၢ်ဟူထီၣ်သါလီၤဘၣ်န့ၣ်န့ၣ် ပမ့ၢ်တဲတ့ၢ်မးလၢ ခဲအံၤပတၢ်အိၣ်မူအိၣ်ဝဲဒၣ်လၢ ပှၤကလဲၤပိာ်ဝဲဒၣ် လၢန့ၣ်အခံတနီၤကအိၣ်တ့ၢ်ကသူၣ်ထီၣ်ထံသဘျ့ကီၢ်သဘျ့တနီၤ, နာ်က့ဒ်သိးလၢ ပကမၤန့ၢ်တၢ်ဆၢလီၤတံၢ်လီၤဆဲး excuse me, မိၢ်ဂ့ၤသးနၢထီၣ်ဝဲ ခွဲးနၢဃိ မိၢ်ဂ့ၤသးနၢမူထီၣ်ဝဲ ပှၤ ဒ်သိးလၢပှၤကဒိးန့ၢ်ဘၣ်ဝဲဒၣ် ပကဒိးန့ၢ်ဘၣ်ဝဲဒၣ် ကမျၢၢ်သ့ၣ်တဖၣ် အတၢ်သူၣ်လီသးကွံနီၢ်နီၢ် မိၣ်န့ၢ်သးလီနီၢ်နီၢ် တၢ်မံမီၢ်နီၢ်နီၢ်န့ၣ်ဒီး အဝဲဒၣ်ဘၣ်တၢ်ဒုးအိၣ်ထီၣ်ဝဲဒၣ်သန့တဖျၢၣ်အံၤ လၢထံကီၢ်တဘျုးဘ့ၣ် သးစၢ်သ့ၣ်တဖၣ် သးပှၢ်သ့ၣ်တဖၣ် ပာ်ဃုာ်ဂီၢ်ဃုာ်ဝဲဒၣ် ဒီးသန့အဝဲပမ့ၢ်ဝဲဒၣ် ပမ့ၢ်တဲပှၤကညီကျိာ်မ့ၢ်ဝဲဒၣ် ကီၢ်သူလ့ၤကလုာ်န့ၣ်လီၤ. ကီၢ်လီၤဝါပကိးလၢ The Voice of ကီၢ်သူလ့ၤ အဃိန့ၣ်ဒီး သုအိၣ်လၢတၢ်လီၢ်ဂ့ၤဟီၣ်ခိၣ်ချၢဒီဘ့ၣ်သု ဝံသးစူၤလဲၤ subscribe ဘၣ် ဒ်သိးလၢသန့ဝဲရၢတၢ်ကန့ၢ်အဂီၢ်, ဘၣ်မနုၤလဲၣ် ခဲအံၤပှၤ subscribe ဝဲဒၣ် 460 အတလိၣ်ဘၣ်လၢ က subscribe အါထီၣ် ဝံၤဘျီန့ၣ်ဒီး ဒ်သိးပတဲတ့ၢ်လံ ပအိၣ်ဒီးပှၤမၤတၢ်ဖိ ပအိၣ်ဒီး journalist လီၤတံၢ်လီၤဆဲးလီၤ. ပှၤလၢကွဲးတၢ်ကစီၣ်န့ၣ် ကအိၣ်ဒီးတၢ်ဟ့ၣ်ဝဲဒၣ်ဘူးအလဲလီၤတံၢ်လီၤဆဲး ဒီးတၢ်ကစီၣ်ဝဲန့ၣ် ဘၣ်တၢ်ပာ်ပနီၣ်အီၤလၢကီၢ်သူလ့ၤပဒိၣ်ပှၤလီၤတံၢ်လီၤဆဲးလၢအိၣ်ဒီးပာ်ခဲအံၤ လၢခီဖျိလၢကီၢ်သူလ့ၤပဒိၣ်တအိၣ်နီတဖုဒံးဘၣ် အိၣ်တဖုအဃိန့ၣ် အခဲပပာ် ခီဖျိပ promote ထီၣ်ဝဲဒၣ်ကီၢ်တဘ့ၣ်အံၤအမံၤအဃိန့ၣ်ဒီး ဒ်လဲၣ်ဂ့ၤ ပဘၣ်ပာ်လုၢ်ပာ်ပှ့ၤဒီးပာ်လၤပာ်ကပီၤန့ၣ်လီၤ. မ့တမ့ၢ်နာ်က့ တၢ်လၢတၢ်ပှဲၤတၢ်ဂၢၢ်တၢ်ကျၢၤနာ်က့ဒီး ဒ်တၢ်မ့ၢ်တၢ်အသိးတၢ်အိၣ်အသိးန့ၣ်ဒီး ပဘၣ်တဲဒ်န့ၣ်န့ၣ်လီၤ. အဃိန့ၣ်ဒီး ဒီးသန့ဝဲအံၤစ့ၢ်ကီး ပမ့ၢ် ပှၤလၢအမၤသကိးတၢ်သ့ၣ်တဖၣ် တၢ်ရဲၣ်တၢ်ကျဲၤအိၣ်တုၤဒၣ်လဲာ်လၢ ဝဲဒၣ် က စဲပနီၣ်ဝဲဒၣ်ဒီးထံကီၢ်ပဒိၣ်ပပှၢ်လၢကီၢ်အမဲရကၤမ့ၢ်ဂ့ၤ, ဒ်သိးလၢ ကိးဝဲဒၣ်ဒီး legally အိၣ်ဒီးပှၤမၤတၢ်ဖိလီၤတံၢ်လီၤဆဲးမ့ၢ်ဂ့ၤ, ဒ်သိးလၢသုတမၤကမၣ်ဘၣ်တၢ်သိၣ်တၢ်သီမ့ၢ်ဂ့ၤ, ဝဲအိၣ်ဒီးပအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, နာ်က့ဒီးအဝဲန့ၣ်ကမ့ၢ်ဆူညါတတီၤ ပအဲၣ်ဒိးဆိကတၢၢ်န့ၣ်ဒီး လၢသန့ဝဲဃ့ၢ်တၢ်ကန့ၢ် လဲၤတၢ်ကန့ၢ်အဂီၢ် ဒ်သိးလၢ ပသန့ကလဲၤတုၤလၢဒ်သိး ထံကီၢ်ဒၣ်ဝဲပာ်လုၢ်ပာ်ပှ့ၤ ပာ်ကဲဝဲထံကီၢ်ဂၤပာ်လုၢ်ပာ်ကဲဝဲကသ့ ဒ်သိးဝဲပှၤစ့ၢ်ကီး ပှၤလၢအမၤတၢ်ဖိသ့ၣ်တဖၣ်ကနုာ်လီၤလၢထံဂုၤကီၢ်ဂၤအဂီၢ် ကတိၤတၢ်ကပၢကသ့အဂီၢ်စ့ၢ်ကီး သန့ဝဲအံၤ ဝဲပလိၣ်ဘၣ်ဝဲဒၣ်သုတၢ်ဆီၣ်ထွဲဟ့ၣ်ဂံၢ်ဘါ လၢဟနုာ်လီၤ subscribe ဘၣ် share ဘၣ်သကိးန့ၣ်တက့ၢ်. အဝဲအံၤ ကီၢ်သူလ့ၤကလုာ်တၢ်ကစီၣ်သန့န့ၣ်လီၤ. တၢ်ဂီၤမူဒုတအိၣ်အါဒံးဘၣ် ဘၣ်မနုၤလဲၣ် ခီဖျိလၢ ပစးထီၣ်အီၤ တမ့ၢ်လၢအယံာ်ဒံးဘၣ်, နာ်က့ဒီးပှၤတသ့ၣ်ညါအါဒံးဘၣ်, နာ်က့ဒီးပှၤဆီၣ်ထွဲဟ့ၣ်ဂံၢ်ဘါဖးတၢ်ဖိလံ. အဃိဒီးပ video န့ၣ်အိၣ်ဒၣ် 11 ခါဒံးလီၤ. နာ်က့ဒီးခါဆူညါ နံၣ်သီ လါလၢကဟဲဝဲအံၤဒုး တၢ်ရဲၣ်တၢ်ကျဲၤကလဲၤမုၢ်နီၤ, တၢ်ကစီၣ်ကဟးထီၣ်က့ၤဝဲဒၣ်တနံၤန့ၣ်ဒီး အဝဲဒၣ်တနံၤတဘျီတနံၤတဘျီ, တနွံနံၤန့ၣ် ယဲၢ်သီန့ၣ်လီၤ. ဒီးပအိၣ်စ့ၢ်ကီး ပအိၣ်ဝဲဒၣ်ဒီးအ categories အဝဲဒၣ် အ list အကျိၤအကျဲသ့ၣ်တဖၣ်, ပအိၣ်စ့ၢ်ကီး ပကနုာ်လီၤသံကွၢ်ပှၤသူၣ်ဘီၣ်သးစၢ် လၢ ဖျိးစိဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤ, သးအိၣ်မၤဝဲဒၣ်ထံရူၢ်ကီၢ်သဲးအတၢ်မၤမ့ၢ်ဂ့ၤ, အိၣ်ဒီးတၢ်မံမီၢ်လၢထံရူၢ်ကီၢ်သဲးလၢ ပှၤကညီထံရူၢ်ကီၢ်သဲး, တမ့ၢ်ပတဲကလုာ်ဂၤထံရူၢ်ကီၢ်သဲးဘၣ်. ပှၤသးစၢ်လၢအိၣ်ဒီးမံမီၢ်ဒၣ်ပှၤကညီထံရူၢ်ကီၢ်သဲး, ပှၤသးပှၢ်လၢမံမီၢ်ဒၣ်ပှၤကညီထံရူၢ်ကီၢ်သဲးသ့ၣ်တဖၣ်, ပကနုာ်လီၤ ပအိၣ်စ့ၢ်ကီးဒီး တၢ်နုာ်လီၤသံကွၢ်လၢတၢ်ဟ့ၣ်တၢ်ခွဲးတၢ်ယာ် အိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. အဃိဒီး ဝံသးစူၤခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်, ဖဲလၢ သုမ့ၢ်ထံၣ်ဘၣ်ယတၢ်ကစီၣ်တခါအံၤ, သုကဟ့ၣ်ဂံၢ်ဘါဘၣ်စ့ၢ်ကီး The Voice of ကီၢ်သူလ့ၤအဂီၢ်န့ၣ် မ့ၢ်ယတၢ်ဃ့ကညးဒီး ဆၢမုၢ်လၢ်ဒီးလိၣ်ဘၣ်သပှၢ်ကတၢၢ်လၢအသိးန့ၣ်လီၤ. ကဲ ပကဲက့ၤဆူညါတခါ, ပသ့ၣ်ညါဘၣ်လံ, လၢကီၢ်သူလ့ၤပူၤခဲအံၤဒုး ခိၣ်နၢ်ဒိၣ်ထီသ့ၣ်တဖၣ် အိၣ်ခူသူၣ်, တၢၣ်ပီၣ်ခူသူၣ်, မၤခူသူၣ်, တၢ်လၢကလဲၤဆူညါအဂီၢ် အဃိန့ၣ်ဒီး ပသူၣ်ပိၢ်သးဝးဒိၣ်မး ဒ်ပမ့ၢ်ကမျၢၢ်တဂၤအသိး, 2025 ပကထံၣ်ဘၣ်တၢ်လီၤတံၢ်လီၤဆီ လၢကီၢ်အမဲရကၤဒ်ပထံၣ်ဘၣ်လံ, ထီဘိယတဲန့ၣ်လီၤ. ပအိၣ်လၢကီၢ်အမဲရကၤ န့ၣ်ဒီးခိၣ်နၢ် ပၢတၢ်တဂၤတဂၤန့ၣ်ဒီး အဝဲသ့ၣ် follow အသးဒီးလဲၤဘၣ်လီၤဘၣ်စးန့ၣ်လီၤ. ဘၣ်မနုၤလဲၣ် ပှၤဖီၣ်ထီၣ်လိာ်သး ဒ်သိးယတဲတ့ၢ်လံ အမဲရကၤ ပဖု Joe Biden မၤတ့ၢ်တၢ်လၢဘျီၣ်ဒိၣ်ပူၤလၢအသးအိၣ် 38 နံၣ်အခါန့ၣ်, 28 နံၣ် 38 နံၣ် မၤတၢ်တုၤလၢမုၢ်မဆါတနံၤ, နၢ်ပၢၢ်ဝဲဒၣ်ထံကီၢ်တၢ်ပၢတၢ်ပြးတၢ်အိၣ်သး ပှၤမၤအီၤဒ်လဲၣ် ပှၤမၤအီၤဒ်လဲၣ်. ပဖု Trump အိၣ်လၢစံးဘှါယံၤအပျီပူၤ ဟဲက့ၤဖးလိမၤလိ ထံရူၢ်ကီၢ်သဲးလၢအနံၣ်အလါဒီး ဟဲက့ၤကဲထီၣ်ကီၢ်ခိၣ်, အဝဲမ့ၢ်တၢ်လီၤဆီဒိၣ်ဒိၣ်မုၢ်မုၢ်, ဒီးတၢ်လၢ မ့ၢ်ဒၣ်တၢ်သူၣ်ပိၢ်သးဝးတခါလၢပကထံၣ်ဘၣ်လၢ 2025 အပူၤန့ၣ်လီၤ. အဃိလၢပကီၢ်သူလ့ၤအပူၤစ့ၢ်ကီး လီၤဂာ်ဘၣ်ယၤ, အဝဲတၢ်လၢဒ်န့ၣ်စ့ၢ်ကီး ကဲအိၣ်ဖျါထီၣ်ဝဲဒၣ်, လၢပမုၢ်လၢ်အီၤ ပှၤမုၢ်လၢ်ထံဖိကီၢ်ဖိကမုၢ်လၢ်အီၤ, Donald Trump ထံဖိကီၢ်ဖိမုၢ်လၢ်အီၤဂီၢ်ဒီဒူၣ် ဒီးဟဲပိာ်ဖးထီၣ်ဝဲဒၣ်, မ့ၢ်ဘၣ်ကွၢ်အံၤဒုး, နမ့ၢ်ကွၢ်က့ၤလၢ background ဒုး ပှၤတအိၣ်ဘၣ်ထံရူၢ်ကီၢ်သဲး ကၠိပှၤတမၤထံရူၢ်ကီၢ် ဟဲကဲကဲထီၣ်ကီၢ်ခိၣ်သ့ဒ်လဲၣ်. ဒီးပမ့ၢ်ကွၢ်က့ၤလၢပ KNU တၢ်ပၢတၢ်ပြးခဲန့ၣ် ပှၤပၢတၢ်ပြး KNU ခိၣ်နၢ်သ့ၣ် ဟးထီၣ်ဟဲထီၣ်လၢခူဝ့ၢ်အိၣ်ဒီးနၢ်ပၢၢ်တၢ်ပၢတၢ်ပြးအံၤ, နာ်က့ကမျၢၢ်လၢအဲၣ်ဘၣ်ဝဲဒၣ် ပပှၤကလုာ်မုၢ်သုးဘိန့ၣ်ဒီး ပှၤလၢကစၢၢ်ခံကလိကျါန့ၣ်အိၣ်ဒံးဝဲဒၣ် ဒီးပှၤသ့ၣ်တဖၣ်အံၤန့ၣ်ဒီး ဒ်ကမျၢၢ်မုၢ်လၢ်အီၤအသိးဒီး ပနာ်သပှၢ်လၢကဂဲၤဆၢထၢၣ်ဝဲဒၣ်လၢ 2025 အပူၤဝဲအံၤန့ၣ် ပကထံၣ်ဘၣ်သပှၢ်ကတၢၢ်န့ၣ်လီၤ. အဝဲန့ၣ်န့ၣ် မ့ၢ်တၢ်လၢပအဲၣ်ဒိး ယတတဲဘၣ်န့ၣ်သုတၢ် လီၤတံၢ်လီၤဆဲးခဲလၢာ်ခဲဆ့ဒံးဘၣ်, ဒီးဘၣ်မနုၤလဲၣ် ပှၤတဟ့ၣ်ယၤအခွဲးလၢဘၣ်ပာ်လီၤတၢ်ဂီၤတၢ်ဖီၣ်တၢ်ထံၣ်တၢၣ်ပီၣ်တၢၣ်ပီနီတမံၤဒံးဘၣ်အဃိဒီး အဝဲန့ၣ်ဒီးယအဲၣ်ဒိးတဲဆိယါန့ၣ်, နာ်က့ဒီးပအဲၣ်ဒိးဒုးနၢ်ဟူနၢ်သါဘၣ်သးဒ်သိး ကမျၢၢ်သ့ၣ်တဖၣ် က follow ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး, ဝဲဒၣ် တၢ်လဲၤကဲထီၣ်သးတမံၤဂ့ၤတမံၤဂ့ၤ, အဝဲဒၣ်ပက ဒုးသ့ၣ်ညါသုကွ့ၢ်ကွ့ၢ်, ဘၣ်ဃးလၢတၢ်အိၣ်သး, အဃိန့ၣ် ပအဲၣ်ဒိးတဲသကိးဝဲဒၣ် ခိၣ်နၢ်သ့ၣ်တဖၣ်ထံၣ်လိာ်သး လၢတၢ်ဃူတၢ်ဖိးအဂီၢ်လီၤ. ပတဘၣ်သးဟးဂီၤလၢ KTLA, KNLA, KNDO, တၢ်ဂီၤန့ၣ်တမ့ၢ်နီၣ်ဂံၢ်တၢဘၣ်. နီၣ်ဂံၢ်တၢန့ၣ်ဒီး ပှၤကီၢ်သူလ့ၤဖိဒီးအထံအကီၢ်န့ၣ်ဒီး ကဘၣ်မ့ၢ်တၢ်တမံၤဃီဒီး ကအိၣ်ဂၢၢ်အိၣ်ကျၢၤကအိၣ်ဖျါထီၣ်န့ၣ် မ့ၢ်တၢ်မနုၤလဲၣ်န့ၣ်ဒီး အဝဲန့ၣ်ပဘၣ်ပာ်လၢနီၣ်ဂံၢ်တၢန့ၣ်လီၤ. အဝဲန့ၣ်န့ၣ် တၢ်လၢပအဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ်ကဲန့ၣ်လီၤ. လၢခံကတၢၢ် ဘၣ်ဃးလၢတံၤလၢယလဲၤပာ်လီၤဂ့ၢ်မဟါတဂၤ လၢယပာ်လီၤလၢ Facebook ပူၤ လၢ အဝဲ လဲၤကဲဝဲဒၣ်သုးတဂၤန့ၣ် ယအဲၣ်ဒိးတဲလၢ တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒံး, အဝဲဒ်အမူဒါလီၤဘၣ်အသိးဒီးမၤဝဲအသိးလီၤ. နာ်က့ဒီးအတမ့ၢ်လၢတၢ်သူၣ်မံသးမုာ်လၢပဂဲၤဘၣ်. အဝဲအနီၢ်ကစၢ်သးပှၢ်လံ. ဘၣ်မနုၤအဖိခွါလၢအဒိၣ်တဂၤဟီန့ၣ်ဒီး ကဘၣ်လဲၤသုးန့ၣ်ဒီး အဝဲခီဖျိလၢဘၣ်ဒိဝဲဒၣ်အဃိန့ၣ်ဒီး ဘၣ်ကူဘၣ်ကွဲးသး ဒီးဘၣ်အိၣ်လၢတၢ်ဆါဟံၣ်ဒီးလၢာ်ဒီးကသံၣ်ကသီတၢ်ဂံၢ်တၢ်ဘါတအိၣ်ဘၣ်. ဒီးအပၢ်ဟီန့ၣ်ဒီး နမ့ၢ်ဆိကမိၣ်ဒီး ခဲအံၤဟီန့ၣ် ပှၤတကွၢ်အဖိဝဲန့ၣ်ဒီး ဘၣ်ဒိဘၣ်ထံးဒီး ခီဖျိအိၣ်လၢတၢ်ဆါဟံၣ် ဘၣ်ကူဘၣ်ကွဲးဒီးလၢာ်ကသံၣ်လၢာ်ကသီ ဝံၤဘျီန့ၣ်ဒီး ပှၤကွၢ်ထွဲအပၢ်မိၢ်ပၢ်တၢ်မၤစၢၤအီၤမ့ၢ်တအိၣ်ဘၣ်န့ၣ်ဒီး ကဲတၢ်ကီတၢ်ခဲဖးဒိၣ်လံ. ဒီးလၢန့ၣ်တကးဘၣ်န့ၣ်ဒီး ပၢ်တဂၤဒီးဘၣ်ဟံးထီၣ်က့ၤဒီးမူဒါလၢအဝဲအလီၢ်ဒီးဘၣ်လဲၤကဲသုး ခီဖျိဒီး တၢ်လီၤဟိလံ လီၤဟိဒံး ခီဖျိဖိတဂၤအံၤဘၣ်ဆူးဘၣ်ဆါလၢကဘၣ်ကွၢ်ထွဲန့ၣ် ကွၢ်ထွဲတသ့ဘၣ် တၢ်ခွဲးတၢ်ယာ်တအိၣ်ဘၣ် ဘၣ်လဲၤကဲသုး လဲၤကဲသုးနာ်က့ ပနၢ်ဟူလၢအဝဲဒၣ် လါ December ကမ့ၢ်ဒၣ်အနံၣ်ပှဲၤလါပှဲၤန့ၣ်လီၤ. မ့မ့ၢ်လၢအဖိခွါလၢအဆံးတဂၤအံၤန့ၣ်န့ၣ် ခဲအံၤပှၤအိၣ်ခိးလီၤပာ်အခိၣ်ဒီးလံ ပနၢ်ဟူန့ၣ် လၢကဘၣ်ကဲသုး ဒီးဘၣ်ဆၣ်နာ်က့အသးနံၣ်တပှဲၤဒံးဘၣ် အဖိခွါလၢအဆံးအံၤန့ၣ်ဒီး အိၣ်ဝဲဒၣ်16 နံၣ် 17 နံၣ် အဃိန့ၣ်ဒီး အဝဲသးအိၣ်ဝဲဒၣ်လၢတၢ်ထီၣ်ဝဲဒၣ်လံာ်စီဆှံကၠိတပၤ ဒီးပနၢ်ဟူဘၣ်လၢအဲၣ်ဒိးမၤတၢ်လၢသူၣ်ဂ့ၢ်သးကျိၤတကပၤ ဘၣ်ဃးလၢ မၤစၢၤပှၤကလုာ်လၢ တၢ်ကူၣ်ဘၣ်ကူၣ်သ့တကပၤ ပမ့ၢ်တဲန့ၣ် အဝဲန့ၣ် သူၣ်အိၣ်သးအိၣ်ဝဲဒၣ်ဒ်န့ၣ် နာ်သက့န့ၣ်ဒီး လီၤဂာ်ဘၣ်ယၤလၢ ခီဖျိန့ၣ်ဒီး အကၠီဝဲမ့ၢ်တမၤထီၣ်ဘၣ် တၢ်အိၣ်ဆူၣ်ချ့မ့ၢ်တဂ့ၤထီၣ်ဘၣ်ဒီး ပှၤဝဲန့ၣ်ဒ်ကဘၣ်ကဲသုးလီၤ လီၤဂာ်ဘၣ်ယၤဖျါဝဲဒ်န့ၣ် အဃိန့ၣ်ဒီး အဝဲမ့ၢ်တၢ်တခါလၢပအဲၣ်ဒိးဒုးသ့ၣ်နီၣ် ဒုးဟူလိာ်သကိးသး ပမ့ၢ်တမၤဘၣ်န့ၣ်ဒီး ပှၤမၤတအိၣ်ဘၣ် တဘျီတခီၣ်န့ၣ်သ့ဝဲဒၣ် ပမ့ၢ်တထၢန့ၢ်ဆူၣ်သူဘၣ်ဒီး မတၤကဒုးဒၣ်လဲၣ် အိၣ်ဝဲဒၣ်ဒ်န့ၣ်တၢ်ကတိၤ အနီၢ်ကီၢ်တၢ်ကတိၤသ့ၣ်တဖၣ်ဒ်မ့ၢ်ဒၣ်မီၤစိရိၤတၢ်ကတိၤဒီး မ့ၢ်တၢ်ကတိၤလၢဒုၣ်ဒါသူတ့ၢ်ဝဲ ဒီး ပှၤလၢပဒုးအီၤတဖုန့ၣ် အဝဲကတိၤတၢ်ဒ်န့ၣ်လီၤ. ယအဲၣ်ဒိးလၢပခိၣ်ပနၢ်မဲာ်ဂ့ၤ ကဃုဝဲဒၣ် solution တၢ်ဂ့ၢ်လၢကဃဲၤလီၤတၢ်ဂ့ၢ်ကီသ့ၣ်တဖၣ်အံၤ ဒီးမၤဂ့ၤထီၣ်သကိးတၢ်သ့ၣ်တဖၣ် တၢ်ကတိၤသ့ၣ်တဖၣ် အါန့ၢ်ဒံးအလီၢ်သ့ဝဲန့ၣ်န့ၣ် ယဆိကမိၣ်လၢ ခိၣ်နၢ်သ့ၣ်တဖၣ် ကြၢးပာ်သူၣ်ပာ်သး ဒီး ဃုတၢ်အဆၢန့ၣ်လီၤ. ပမ့ၢ်တမၢကဲသုးဘၣ်ဒီး ပှၤဒုးတၢ်တအိၣ် ပမ့ၢ်တမၢပကဲထီၣ်ပယီၤကုၢ်လၢာ် တၢ်ကတိၤဝဲန့ၣ်ဒ်ယဆိကမိၣ်သးလၢတဘၣ်ဘၣ်. ဖဲအိၣ်လၢကီၢ်အမဲရကၤ ပဘၣ်လဲၤကဲသုး ဘၣ်သးကဲသုးလဲၤသံဘၣ် လဲၤတီၣ်လီၤတဖျိနီတဘျီဘၣ်. ဘၣ်မနုၤအဃိလဲၣ် အဝဲန့ၣ်ပဆိပဟ့ၣ်သုအဒိ ခီဖျိလၢတၢ်ဝဲအံၤ ပအဲၣ်ဒိးဒုးသ့ၣ်နီၣ်က့ၤ ပခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ လၢတၢ်ဂ့ၢ်လၢပတဲသကိးလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ပကဆိကမိၣ်သကိးဘှီဘၣ်မၤဂ့ၤသကိး တမ့ၢ်လၢပာ်ဒ့ၣ်ပာ်ကမၣ်လိာ်သးလီၤတအိၣ်ဘၣ်. လၢပကမၤဂ့ၤထီၣ်သကိးအလီၢ်န့ၣ် ကသ့ဒ်လဲၣ်အဂီၢ်န့ၣ် မ့ၢ်တၢ်လၢယအဲၣ်ဒိးကတိၤသကိးလၢ ဟးကတီၢ်ကတီၢ်နၣ်ရံၣ်ဝဲန့ၣ်လီၤ. တၢ်ကတိၤအါကျါတၢ်ကမၣ်တစှၤဘၣ်. ဃ့ကညးဘၣ်ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် လၢကနၢ်ပၢၢ် ကသးအိၣ် ခီဖျိဒီး နၢ်ပၢၢ်သကိးစၢၤ တၢ်အိၣ်သးလၢကဲထီၣ်သး ပတဲတၢ်ဘျီဘျီဒီးအကမၣ်အိၣ် တၢ်ဘျီဘျီဒီးအကဘၣ်အိၣ်ဝဲ ဒ်လီၢ်ဂ့ၤဒ်လဲၣ်ဂ့ၤန့ၣ်ဒီး နၤလၢအကနၣ်တၢ်သ့လံ ယဆိကမိၣ်သးကကဲထီၣ်တၢ်ဆိၣ်ဂ့ၤလီၤ. နၤလၢအကနၣ်တၢ်တသ့ဘၣ်ဒီး အကကဲထီၣ်ဝဲဒၣ် တၢ်ကီတၢ်ခဲအဂီၢ်သ့. အဃိန့ၣ်ဒီး ပအဲၣ်ဒိးစံးဘျုးဘၣ်က့ၤခိၣ်နၢ်မိၢ်ပၢ်သရၣ်သမါ ခဲလၢာ်လၢဟ့ၣ်ဂံၢ်ဘါဘၣ် ကွၢ်ဘၣ်ဒံး share ဘၣ်ဒံး ဝဲဒၣ်ကီၢ်သူလ့ၤ direction ကီၢ်သူလ့ၤအနီၣ်ထိၣ်ကျဲ ဆူတၢ်အိၣ်ဃူတၢ်ဃူတၢ်ဖိး တၢ်မၤဘၣ်လိာ်ဖိးဒ့ တဲလၢပှၤကညီကျိာ်န့ၣ် reconciliation အဃိန့ၣ်ဒီး တၢ်မၤမံမၤဖိးမၤဘၣ်လိာ်ဖိး တၢ်ဂ့ၢ်ကီမိၢ်န့ၣ်ဒီး ခီဖျိဒီး solution လၢပကဘၣ်နုာ်လီၤတဲသကိးမၤသကိးဝဲန့ၣ်န့ၣ် ဝဲဒၣ်သုဟ့ၣ်ဂံၢ်ဘါဘၣ်ဒံးအဃိ ပအဲၣ်ဒိးတဲလၢတၢ်ဘျုးဒိၣ်မးန့ၣ်လီၤ. လါကလၢာ်လီၤ. အဃိန့ၣ်ဒီး ခရံာ်အိၣ်ဖျဲၣ်ကဟဲလီၤ. ဒ်သိးယတဲတ့ၢ်လံ, ပအိၣ်ဒီး ပသးအိၣ် ဟ့ၣ်က့ၤတၢ်ဘျုးတၢ်ဖှိၣ်, ခီဖျိဒီးပအဲၣ်ဒိးစံးဘျုးပှၤကိးနီၢ်ဂၤဒဲးလီၤ. လၢကွၢ်ဘၣ်ယ channel ဝဲအံၤ, ဒီးပှၤတနီၤက channel ဒီး နမၤ channel န့ၣ်ကီး က့တဘျုးပီၢ်ညါ တဘျုးမၢညါသၢ နဝဲဒၣ်ဒီး အတအါန့ၢ်ယဲၢ်ပီၢ်ဘၣ်ဒီး အတစှၤန့ၢ်သၢပီၢ်ဘၣ်, တလါတလါန့ၣ်န့ၣ်လီၤဒ်န့ၣ်လီၤ. နာ်က့ဒီးယအိၣ်ဒီးတၢ်ဘျုးတၢ်ဖှိၣ်လၢပမၤစၢၤအီၤပှၤကလုာ် အါအါဂီၢ်ဂီၢ် ပမ့ၢ်တဲဘၣ်တၢ်တကျါအံၤန့ၣ် ပတသူနီတမံၤဘၣ် အိၣ်ဒီးလၢပပာ် ခိၣ်ပာ်ကီၢ်ဃာ်လၢပပှၤကလုာ်အဂီၢ်လီၤ ပမၤလၢပှၤကလုာ်အဂီၢ်လီၤ. နာ်က့ဒီးဒ်သိးယတဲတ့ၢ် ယအိၣ်ဒၣ်ဒီးတၢ်ဘုၣ်မဲ လီၤလီၤဆီဆီဝဲဒၣ်လၢ comment အကျါတဂၤ, အဃိန့ၣ်ဒီးအဝဲအံၤ ယဆိကမိၣ်သးလၢပှၤလၢအကွၢ်တၢ် ကိးဂၤဒဲး comment ဒီးကိးဂၤဒဲးကသူပိာ်သးဝးန့ၣ်လီၤ. အဝဲဒၣ်ဒီး တၢ်ဟ့ၣ်တဖိဒီး အဝဲ အိၣ်ဒၣ်လၢ တၢ်ဆီၣ်ထွဲမၤစၢၤဖဲကိးနီၢ်ဂၤဒဲးအကျါန့ၣ်လီၤ. လၢပတၢ်ဟ့ၣ်အီၤတၢ်ဟ့ၣ်ဖိအဃိန့ၣ်ဒီး တမ့ၢ်လၢအနီၢ်ကစၢ်ကသူဝဲဘၣ်. ဒီးယနာ်သပှၢ်ကတၢၢ်လၢအဝဲနာ်က့ကမၤစၢၤတၢ်အဂီၢ်န့ၣ်ဒီး ပအဲၣ်ဒိးပာ်ဖျါထီၣ်က့ၤစ့ၢ်ကီး, ပှၤလၢအန့ၢ်တၢ်တဂၤန့ၣ် အမၤတၢ်မနုၤလဲၣ်န့ၣ် ပအဲၣ်ဒိးပျးန့ၢ်စ့ၢ်ကီး ဝဲဒၣ် တံၤဖိသကိးဖိသ့ၣ်တဖၣ်န့ၣ်ဒီး မ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၣ်တယၢ်တဘ့ၣ်ဃီအဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.